ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံ 31 သီနီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးယကတဲဘၣ်တၢ်ကစီၣ်လၢသုးက့လွံၢ်ဟီၣ်ကဝီၤနီၤ ဘၣ်ဃး KNLA ဒီး KTLA အတၢ်ကစီၣ်တၢ်ဂ့ၢ်ပိာ်ထွဲနီၤ. တၢ်သဘံၣ်သဘုၣ်လၢနီၤ အဟဲကဲထီၣ်ဝဲလၢကညီဖိကဒဲကဒဲအဘၢၣ်စၢၤအံၤနီၤ ကြၢးလၢတၢ်ကပတုာ်ကွံာ်အီၤလံနီၤ. KNU ကညီဒီကလုာ်စၢဖှိၣ်ကရၢနီၤ တၢ်ပၢဟီၣ်ကဝီၤ ဘျံးဒဝဲၢ်ကီၢ်ရ့ၣ်သုးက့လွံၢ်ဟီၣ်ကဝီၤအပူၤနီၤ တၢ်သဘံၣ်သဘုၣ်လၢအဟဲကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးခိၣ်စီၤဒၢမၠး တီခိၣ်ရိၣ်မဲဝဲကီၢ် သုးလ့ၤသုးမုၢ်ဒိၣ်နီၤ မ့ၢ်ဝဲလၢ KTLA အဘၢၣ်စၢၤသ့ၣ်တဖၣ်အံၤန့ၣ် ဟဲဒိၣ်ထီၣ်ကွ့ၢ်ကွ့ၢ်အီၤအသိးနီၤ တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ် တၢ်သူၣ်အုးသးအုးလၢပှၤကညီဖိအကျါန့ၣ်လီၤ. တၢ်ဘၣ်ဂံၢ်ဂူာ်တၢ်ဖ့ၣ်ဆၢလၢအဟဲကဲထီၣ်ဝဲဒၣ် လၢခံခီခံကပၤအဘၢၣ်စၢၤအံၤ တမ့ၢ်တၢ်က့ၤဒုးက့ၤခီၣ်ဆၢကဒါက့ၤဒုၣ်ဒါသုးမီၤစိရိၤအံၤလၢၤဘၣ်. မ့မ့ၢ်တခီန့ၣ် မ့ၢ်ဒၣ်ကညီဖိကဒဲကဒဲတၢ်က့ၤခးလီၤကဒါက့ၤသး ဒီးနီၤ လီၢ်ခံကတၢၢ်န့ၣ် ကဲထီၣ် ပၢၢ်တုၤလၢကညီဖီၣ်စုကဝဲၤကဒဲကဒဲ တၢ်ဂာ်သွံၣ်ဂာ်စိး တၢ်သံတၢ်ပှၢ်တစုညါန့ၣ်လီၤ. တၢ်ဂ့ၢ်စးထီၣ်ကဲထီၣ်သးလၢဘျံးဒဝဲၢ် ထံခံကီၢ်ဆၢကျဲ ခံခီခံကပၤအဘၢၣ်စၢၤ တၢ်ဒုးကဲထီၣ်ဝဲဒီးနီၤ ဘၣ်ဆၣ်ဖဲလါယူၤလံအကတီၢ်ပူၤ တၢ်ဘၣ်ဂံၢ်ဂူာ် လၢအဟဲကဲထီၣ်ဝဲလၢခံခီခံကပၤ အဘၢၣ်စၢၤအံၤန့ၣ် သူၣ်ထီၣ်က့ၤ တၢ်နာ်န့ၢ်လိာ်သးတန့ၢ်လၢၤဝဲဘၣ် ဒီးနီၤ ဖဲန့ၣ်တဆီ တၢ်ဂ့ၢ်အံၤဒိၣ်ထီၣ်ဝဲကွ့ၢ်ကွ့ၢ်န့ၣ်လီၤ. ဖဲလါယူၤလံ 15 သီအနံၤန့ၣ် KNU သုးက့လွံၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA စုတီၤဖီလာ်သုးရ့ၣ် 10 နီၤ လဲၤထီၣ်ခးဝဲကီၢ်သူလ့ၤသုးမုၢ်ဒိၣ် KTLA ကရူၢ်လၢအိၣ်ဝ့ၢ်တၢ်အဲၣ် ထံခံကျဲအံၤဒီးနီၤ ဖဲန့ၣ်တၢ်ဒုးက့ၤကဲထီၣ်ကဒါ အသီတဘျီကဒီးအဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ကစီၣ်စံးဝဲအသိးန့ၣ် ဂ့ၢ်ခီၣ်ထံးတၢ်ကစီၣ်စံးဝဲလၢ KTLA န့ၣ် ဟဲထီၣ်ခးကဒါက့ၤဝဲဒၣ်သုးခိၣ်အဲၣ်ခွံမး မ့ၢ်တဲန့ၣ် ဟဲထီၣ်ခး KTLA ဝဲဒၣ် KTLA ဟဲထီၣ်ခးအသီတဘျီမးနီၤ. ကန့ၣ်အဃိန့ၣ် ဟဲထီၣ်ခးပှၤဘျီဒီး ပှၤပံၤဃာ်ကျဲလၢပှၤဟဲထီၣ်လၢခးမးနီၤ ပှၤခးဆၢကဒါက့ၤမးနီၤ. အန့ၣ်တၢ်ကစီၣ်န့ၣ် ပာ်ဖျါန့ၣ် အတဲဝဲန့ၣ်အဘၣ်မးနီၤ. ဒီးတၢ်ဒုးကဲထီၣ်တၢ်ဂ့ၢ်ခီန့ၣ် ဖဲလါယူၤလံ 21 သီအနံၤ ဖဲ KNU ဆူၣ်ချ့မၤစၢၤဝဲၤကျိၤအံၤနီၤ လဲၤဆှၢဝဲကသံၣ်ကသီဆူကီၢ်ဆၣ်ဝဲၤဒၢးအခါန့ၣ် KTLA သုးခိၣ်အဲၣ်ခွံ အပှၤလၢ အိၣ်ဝ့ၢ်တၢ်အဲၣ်နီၤ ထံခံကျဲသ့ၣ်တဖၣ်အံၤ တပျဲလဲၤဝဲဘၣ်ဒီးနီၤ ဖဲလါယူၤလံ 13 သီအခါစ့ၢ်ကီး KTLA တပျဲလဲၤဝဲဒၣ် KNU ကစၢၢ်ဒိၣ်ကီၢ်ဆၣ် ဆူၣ်ချ့မၤစၢၤဝဲၤကျိၤ ပှၤဘၣ်မူဘၣ်ဒါအသိလ့ၣ်ဘၣ်နီၤ ခးဝဲသိလ့ၣ်အဘ့အဂ့ၢ်န့ၣ် KNU ဘျံးဒဝဲၢ်ကီၢ်ရ့ၣ်တကပၤစံးဝဲန့ၣ်လီၤ. ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ် စံးဝဲလၢနီၤ ဖီၣ်စုကဝဲၤကရူၢ်အံၤနီၤ လၢအတအိၣ်ဒီး KNU တၢ်ပျဲဘၣ် အိၣ်ခိးသမံသမိး မၤပျံၤမၤဖုးကမျၢၢ်တၢ်ဟးထီၣ်က့ၤလီၤဖဲ KNU လီၢ်ကဝီၤပူၤအံၤန့ၣ်လီၤ. ခီဖျိအဝဲသ့ၣ်တၢ်ဖံးတၢ်မၤအံၤအဃိ KNU ဘျံးဒဝဲၢ်အံၤ တတူၢ်လိာ်ဝဲဘၣ် တြီဝဲဘၣ်ဆၣ် ခီဖျိအဝဲသ့ၣ် ဆဲးမၤဒံးဝဲအဃိ တၢ်ဘၣ်တၢ်လဲၤထီၣ်ခးအီၤဒ်အံၤလီၤအဂ့ၢ်န့ၣ် စံးဝဲန့ၣ်လီၤ. အခီပညီလၢ KNLA ပှၤန့ၣ် တဲဝဲဒၣ်လၢ ခီပညီတဲဝဲဒၣ်သုးခိၣ်အဲၣ်ခွံန့ၣ် အိၣ်ဆီလီၤသးဖဲန့ၣ် တန့ၢ်တၢ်ပျဲလၢဝဲဒၣ် KNU အတၢ်ပျဲဘၣ်မး ခီပညီတၢ်လီၢ်ကဝီၤန့ၣ် မ့ၢ်ခဲလီၢ်ကဝီၤအဃိန့ၣ် အဝဲဒၣ် ပှၤလဲၤ KTLA သ့ၣ်တဖၣ်လဲၤအိၣ်ဖဲန့ၣ်အဃိန့ၣ် အဝဲသ့ၣ် KNLA တၢ်လဲၤထီၣ်ခးန့ၣ်မး တဲန့ၣ်မးဂ့ၢ်နီၤ. နကဲပှၤကညီဖိယဲဒီး ပှၤကညီကီၢ်ဒီး နအိၣ်ဘၣ်န့ၣ်ယဲ နအိၣ်တန့ၢ်ဒံး နအိၣ်ဒၣ်နဲ နအိၣ်တန့ၢ် နတအိၣ်န့ၣ် ပယီၤဟဲအိၣ်နတၢ် ပဟဲပၢနၤလၢာ်နီၤ. တၢ်တဘၣ်လိာ်သးဘၣ်န့ၣ် တၢ်တဲဟီညါန့ၣ် အတဘၣ်လိာ်နၢ်ပူၤဘၣ်န့ၣ် ယဲယဖးနာ်က့ ယကနၣ်ဘၣ်ယဲတလိၤယနၢ်ပူၤက့ဘၣ်. ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ်စံးဝဲလၢနီၤ ဖီၣ်စုကဝဲၤကရူၢ်ဝဲအံၤန့ၣ် လၢတအိၣ်ဒီး KNU တၢ်ပျဲဘၣ် အိၣ်ခိးသမံသမိး မၤပျံၤမၤဖုးကမျၢၢ်လၢအဟးထီၣ်က့ၤလီၤဝဲဖဲ KNU ဟီၣ်ကဝီၤအံၤန့ၣ်လီၤ. ခီဖျိအဝဲသ့ၣ်တၢ်ဖံးတၢ်မၤအံၤအဃိ KNU ဘျံးဒဝဲၢ် တတူၢ်လိာ်ဝဲဘၣ် တြီဝဲဘၣ်ဆၣ် ခီဖျိအဝဲသ့ၣ် ဆဲးမၤဝဲဒံးဝဲအဃိ ဘၣ်တၢ်လဲၤထီၣ်ခးအီၤ အံၤအဂ့ၢ်န့ၣ်စံးဝဲန့ၣ်လီၤ. ဒီးနလဲၤထီၣ်ခးပှၤဒီး ပှၤကခးနၤက့လၢ အိၣ်ဒၣ်ကဲလီၤ အဂၤဒ်တအိၣ်ဘၣ်နီၤ. KNLA သုးက့လွံၢ်လဲၤခး KTLA ဘၣ်ဆၣ် မ့မ့ၢ်အဝဲသ့ၣ်ကရူၢ်တခီန့ၣ် က့ၤခးဆၢကဒါဝဲတအိၣ်ဘၣ်အဂ့ၢ် KTLA ထုးထီၣ်ပာ်ဖျါဝဲအသိး ဘၣ်ဆၣ်မ့မ့ၢ်လၢ KNU သုးက့လွံၢ်တကပၤထုးထီၣ်ပာ်ဖျါဝဲန့ၣ် ခီဖျိ KTLA ကရူၢ်ခးခီၣ်ဆၢကဒါအဝဲသ့ၣ်အဃိ လီၢ်ကဝီၤကမျၢၢ်ဘၣ်ဒိခံဂၤန့ၣ်လီၤ. တၢ်ထဲတဲညံလိာ်သးန့ၣ် တနၢၤနီတပူၤလၢၤဘၣ်နီၤ. အတဲဒ်န့ၣ် တဲလၢ KTLA ဃီန့ၣ် ပှၤလဲၤထီၣ်ခးတအိၣ်တဘျီန့ၣ် တခးဆၢမးနီၤ. အတၢ်ကစီၣ်န့ၣ် အတဲလၢအဝဲဒၣ်လီၤလၢလၢ သုးခိၣ်အဲခွံတဲလၢကစၢ်န့ၣ် မနုၤအီၣ်ခဲလၢာ်နီၤ. အဝဲန့ၣ်တဲဝဲဒၣ်လၢ KTLA န့ၣ် တၢ်တခးဆၢသးဒၣ် မ့ၢ်ခးဆၢသးဃီန့ၣ် သးခးဆၢန့ၣ် တဘၣ်ဒီး အဝဲဒၣ် ကမျၢၢ်ဘၣ်ဒိခံဂၤန့ၣ် အနီၢ်နီၢ်န့ၣ်ဒၣ် KNLA ထီၣ်ခးဝဲန့ၣ် တၢ်ဘၣ်ကမျၢၢ်မးနီၤ. ကမျၢၢ်ဖိဖဲန့ၣ်လၢန့ၣ် အတဲဝဲဒ်န့ၣ် ပှၤတဲလီၤဝဲန့ၣ် နဟူယံၤမးနီၤ. တၢ်ဒုးကဲထီၣ်ဝံၤဖဲလါယူၤလံ 15 သီနံၤန့ၣ် KTLA ဆၣ်ကဆီသုးတြိး ထုးထီၣ်လံတၢ်ကလုၢ်လၢစးထီၣ်ဝဲဒၣ်လါယူၤလံ 16 သီန့ၣ် ဝ့ၢ်တၢ်အဲၣ် ထံခံကျဲ ကမျၢၢ်ဘၣ်လ့ၣ်ထီၣ်လ့ၣ်လိၤဘၣ်ဒီးနီၤ. ကမျၢၢ်သ့ၣ်တဖၣ်န့ၣ် ကဘၣ်လူၤမၤထွဲဝဲတၢ်နဲၣ်လီၤအံၤကိးဂၤဒဲးတက့ၢ်အဂ့ၢ်န့ၣ် လံာ်ပာ်ဖျါအပူၤပာ်ဖျါဝဲန့ၣ်လီၤ. လံာ်တၢ်ပာ်ဖျါအပူၤစံးဝဲလၢတၢ် ပာ်ပနီၣ်မုၢ်နံၤမုၢ်သီအတီၢ်ပူၤမ့ၢ်ထံၣ်န့ၢ် တၢ်လီၤဆီလၢအဘၣ်ဃးဒီးသုးမီၤစိရိၤ မ့ၢ်အိၣ်တမံၤမံၤန့ၣ် ကဘၣ်ဆှၢလဲဝဲခဲလၢာ်တကးဒံးဘၣ်အမဲာ်ညါ ပှၤလၢအမ့ၢ်တလူၤပိာ်ထွဲမၤဝဲတၢ်တၢ်သိၣ်တၢ်သီတဘၣ်သီဘၣ်နီၤ. တၢ်ဂ့ၢ်မ့ၢ်ကဲထီၣ်အသးတမံၤမံၤန့ၣ် တမ့ၢ်လၢကဘၣ်ဟံးမူဒါဘျါဆှၢဝဲအဂ့ၢ်န့ၣ် လံာ်တၢ်ပာ်ဖျါအပူၤစံးဝဲန့ၣ်လီၤ. ဖဲန့ၣ်ဝံၤအလီၢ်ခံ ဖဲလါယူၤလံ 19 သီလၢ KNU ကစၢၢ်ဒိၣ်ကီၢ်ဆၣ် ဖီၣ်တီၢ်သဝီနီၤ မိုင် 40 ဘၢၣ်စၢၤန့ၣ် KTLA ခိးခးဝဲဒၣ် KNLA သုးက့လွံၢ် အသိလ့ၣ်ခံခိၣ်လၢအပာ်ဃုာ်ဝဲဒၣ်သုးဂ့ၢ်ဝီခိၣ်အဃိနီၤ KTLA သုးခိၣ်ဒိၣ်ဖိ စီၤဖိစံးဒီး အပှၤသံဝဲတဂၤအသိးနီၤ သုးရ့ၣ် 12 ဒီး သုးရ့ၣ်နွံအပှၤဘၣ်ဒိဝဲယဲၢ်ဂၤဒ်န့ၣ်လီၤ. တၢ်လီၢ်ဝဲန့ၣ်မ့ၢ်ဝဲ KNLA သုးက့လွံၢ် သုးရ့ၣ် 12 တၢ်ပၢဟီၣ်ကဝီၤဒီး ဒ်န့ၣ်အသိးဟီၣ်ကဝီၤပူၤ ဖဲန့ၣ်ကီၢ်သူလ့ၤသုးမုၢ်ဒိၣ် KTLA စီၤအဲၣ်ခွံ စုတီၤဖီလာ်သုးဒ့နွံအပှၤစ့ၢ်ကီးဟူးဂဲၤဝဲဒၣ်န့ၣ်လီၤ. ဖဲအပူၤကွံာ်လါယနူၤအါရံၤ 23 သီနံၤစ့ၢ်ကီး တၢ်ခးဒံးဝဲဒၣ် KNLA သုးရ့ၣ် 12 အပှၤ က့ၤအပှၤကဲထီၣ်အသးဒံးအဂ့ၢ်န့ၣ် KNLA လီၢ်ခၢၣ်သးဝဲၤလီၢ်ခိၣ်သ့ၣ် ထုးထီၣ်ပာ်ဖျါဝဲဖဲလါယနူၤအါရံၤ အသီ 20 အနံၤန့ၣ်လီၤ. ဟီၣ်ကဝီၤတၢ်လီၢ်လၢခံခီခံကပၤအပှၤဟူးဂဲၤဝဲအံၤ အပူၤကွံာ်န့ၣ်မ့ၢ်ဝဲဒၣ် KNLA သုးရ့ၣ် 12 တၢ်လီၢ်ဒီးနီၤ ဘၣ်ဆၣ်ခီဖျိကီၢ်သူလ့ၤသုးမုၢ်ဒိၣ်ဆီလီၤအသးဟူးဂဲၤဝဲအဃိ တၢ်တချုး KNU ဟီၣ်ကဝီၤ ပှၤဘၣ်မူဘၣ်ဒါလဲၤတၢ်ဒံးဘၣ်န့ၣ် ဒုးသ့ၣ်ညါဆိဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီး တၢ်က့ၤစံးဆၢကဒါဝဲလၢလဲၤသ့အဃိန့ၣ် အဝဲသ့ၣ် ပှၤလဲၤဝဲဒီး ဘၣ်တၢ်ခိးခးအီၤလၢကျဲပူၤဒ်အံၤလီၤအဂ့ၢ်န့ၣ် KNU ဘျံးဒဝဲၢ်ကီၢ်ရ့ၣ်တကပၤထုးထီၣ်ပာ်ဖျါဝဲတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ် ထုးထီၣ်ပာ်ဖျါဘၣ်ဆၣ်နာ်က့ တၢ်ကစီၣ်န့ၣ် ပှၤတဲဝဲလၢကလံၤကျါနီၢ်ဒီဒူၣ်လံနီၤ. ဘၣ်နုၤလဲၣ်ဒီး statement မၤထုးထီၣ်လံမးနီၤ. ဘၣ်လဲၤဒ်တဂ့ၤ ခဲဒုးသုးမီၤစိရိၤန့ၣ် ဟဲထီၣ်ဟူးဂဲၤဖဲန့ၣ်အါန့ၣ် အနီၢ်ကီၢ်လီၤမးတၢ်ကစီၣ်န့ၣ် တမ့ၢ်ထဲဝဲဒၣ် KIC တၢ်ကစီၣ်ပာ်ဖျါဘၣ် တၢ်ကစီၣ်တနံၤလၢ်ဂၤန့ၣ် ပာ်ဖျါနီၤ ဒုးသုးမီၤစိရိၤန့ၣ် ဟဲထီၣ်ဝဲဖဲအဝဲဒၣ် လီၢ်ကဝီၤန့ၣ်ထံၣ်ဧါ ဟဲဆှၢဝဲတၢ်အီၣ်ယဲၢ်ခါမတၤထံၣ်ဧါ. ကန့ၣ်အဃိန့ၣ် လီၢ်ကဝီၤန့ၣ်ဒၣ် မ့ၢ်ဝဲလၢ KTLA အိၣ်ခိးဟံးဝဲတၢ်ဘံၣ်တၢ်ဘၢယဲၢ်မးနီၤ. ကန့ၣ်အဃိန့ၣ် အဝဲထုးထီၣ် statement ဒီး တဲလဲၤတဂ့ၤဒီး အဝဲသ့ၣ်အီၤလဲၤဒီး လဲၤလီၤတၢ်တခါလီၤကဲထီၣ်နီၤ. ကန့ၣ်အဃိန့ၣ် တဲတသ့ဘၣ်နီၤ. အဝဲဒၣ် KNLA ဃီန့ၣ် ဒ်သိး သဝီဖိသ့ၣ်န့ၣ်တဲယဲၢ်မး KNLA ဖဲန့ၣ်သ့ၣ်တဖၣ်မၤသကိးတၢ်ဒီး ဒုၣ်ဒါသုးမီၤစိရိၤမး သုးရ့ၣ် 12 ဧါ သုးရ့ၣ် 12 ဧါ သုးရ့ၣ်ကျဲန့ၣ် အတၢ်မၤသကိးတၢ်ဒီး ဒုၣ်ဒါသုးမီၤစိရိၤလီၤနီၤ. အဆှၢန့ၢ်ဒုၣ်ဒါသုးမီၤစိရိၤတၢ်အီၣ်တၢ်အီနီၤ. အန့ၣ် ပှၤသဝီဖိလၢ ဟ့ၣ်ထီၣ်တၢ်ကစီၣ်တဂၤန့ၣ် တဲလၢ live ဝဲ နၢ်ဟူခဲလၢာ်လီၤ. ဘၣ်ဃးတၢ်ခးသံဝဲ KNLA သုးက့လွံၢ် သုးဂ့ၢ်ဝီခိၣ် သုးခိၣ်ဒိၣ်ဖိစီၤဖိဆံးအတၢ်အံၤန့ၣ် မ့မ့ၢ် KTLA တကပၤန့ၣ် ထုးထီၣ်ပာ်ဖျါဝဲဒၣ် ဘါဆှၢတၢ်ဂ့ၢ်တၢ်ကျိၤတအိၣ်နီတမံၤဒံးဘၣ်န့ၣ်လီၤ. KTLA ထုးထီၣ်တၢ်ကလုၢ်လၢ ကျဲဝဲအံၤန့ၣ် တဘၣ်လ့ၣ်လိၤလ့ၣ်ထီၣ်ဘၣ်အဃိနီၤ အဝဲသ့ၣ်လဲၤတၢ်ခးအဝဲသ့ၣ်ဒ်အံၤ တမ့ၢ်တၢ်ဂ့ၤလၢပှၤကညီဖိအဂီၢ်ဘၣ်န့ၣ် KTLA သုးမရူးမဲခိၣ်ကျၢၢ် သုးခိၣ်ကျၢၢ်စီၤနၢၤဒါမၠး စံးဘၣ်ဝဲ KIC တၢ်ကစီၣ်ဒ်န့ၣ်လီၤ. အဝဲစံးဝဲလၢ ဒ်သိးယနၢ်ဟူ ပှၤတဲအီၤတဘၣ်လဲၤဒံးဘၣ်နီၤ ယနၢ်ဟူလၢ ပှၤတကဟဲခးအဝဲသ့ၣ်အဃိန့ၣ် ပှၤတဲအီၤတဘၣ်လဲၤဒံးဘၣ်မ့ၢ်နီၤ ပတဲဒ်န့ၣ်ဝံၤ တသီခံသီဘျီ တၢ်ကဲထီၣ်အသးလီၤ. တၢ်ကဲထီၣ်အသးဒ်န့ၣ်တမ့ၢ်အဂ့ၤလၢ ပှၤကလုာ်အဂီၢ်ဘၣ်န့ၣ် ပသ့ၣ်ညါမ့ၢ်နီၤ ဘၣ်ပသးတမုာ်နာ်က့ ပကဘၣ်ကျဲၤဃူကျဲၤဖိးက့ၤလၢအဂ့ၤကတၢၢ်မ့ၢ်နီၤ. ပှၤကညီဖိကဒဲကဒဲ တၢ်အ့ၣ်လိာ်သးဝးလိာ်သးဒ်အံၤသ့ဝဲလဲၣ်နီၤ. တထံၣ် တၢ်ထံၣ်လိာ်အိၣ်သကိးဒုးကဘၣ်အိၣ်ဝဲလီၤခါဆူညါမဲာ်ညါ အဂ့ၢ်န့ၣ် စံးဘၣ်ဝဲန့ၣ်လီၤ. ဖဲတၢ်သဘံၣ်သဘုၣ်ကဲထီၣ်လၢကညီဖိစုကဝဲၤကဒဲကဒဲ ဘၢၣ်စၢၤဒ်အံၤဝံၤအလီၢ်ခံန့ၣ် KTLA သုးရူမဲာ်ခိၣ်ကျၢၢ် သုးခိၣ်ကျၢၢ်စီၤနၢၤဒါမၠး အတၢ်ဂီၤမူရၤလီၤအသးလၢ online နီၤ အပူၤတခါစံးဝဲလၢ တၢ်ဒုးစးထီၣ်ကဲထီၣ်လၢသုးက့လွံၢ်ဟီၣ်ကဝီၤပူၤလံနီၤ KTLA အပှၤလၢထံချၢကီၢ်ချၢတဖၣ် ကဘၣ်ပာ်ဖှိၣ်ဆှၢလီၤသကိးဝဲစ့ဒီး ဖဲန့ၣ်ဝံၤအလီၢ်ခံ တၢ်အိၣ်သးအံၤ လီၤဂာ်ဒ်သိးအဟဲနးဒိၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်တၢ်ကစီၣ်ခါန့ၣ် ပတဲလီၤဘျုးဂၤက့ၤ ယဆိကမိၣ်ဝဲဒၣ် KTLA ဝဲဒၣ် သုးခိၣ်ကျၢၢ်စီၤနၢၤဒါမၠးန့ၣ် တဲဝဲလၢ မၤစၢၤစ့န့ၣ် လၢကအိၣ်ခိးခးဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤန့ၣ် တၢ်ဟူးတၢ်ဂဲၤလၢကဟဲထီၣ်မးနီၤ အသ့ၣ်ညါဆိဘၣ်န့ၣ် ကဘၣ်ခးဒုၣ်ဒါသုးမီၤစိရိၤန့ၣ် ကဘၣ်အိၣ်ပလီၢ်ဘၣ်သးမးနီၤ ကျိချံပှၤသၣ်နီၤ ကတဲကန့ၣ်မးနီၤ ဒီး တမ့ၢ်လၢကခးလိာ်သးကဒဲဒဲဒ်ဆိကမိၣ်သးတမ့ၢ်ဘၣ်. အဝဲဒၣ်ဒုၣ်ဒါသုးမီၤစိရိၤကဟဲထီၣ်ဒီးတၢ်ဟူးတၢ်ဂဲၤန့ၣ် တၢ်ကစီၣ်လၢတန့ၢ်လၢအဂၤသ့ၣ်တဖၣ်န့ၣ် ပာ်ဖျါဒိၣ်ဒိၣ်ထၢက့ၤလီၤနီၤ. KNU သုးက့လွံၢ်လီၢ်ကဝီၤဒၣ် လၢ KTLA အဟူးဂဲၤဝဲန့ၣ် တကီၢ်ခါအံၤန့ၣ် တၢ်ဒုးကဲထီၣ်ဝဲဒီးပယီၤသုးတအိၣ်ဘၣ်နီၤ. မ့မ့ၢ်တခီ တၢ်ဒုးအံၤန့ၣ် ကဲထီၣ်ဝဲဒၣ်ဒီး KNLA လီၤနီၤ. အဃိသုးမီၤစိရိၤ sorry သုးခိၣ်စီၤနၢၤဒါမၠး အတၢ်ကတိၤလၢအရၤလီၤအသးလၢ online အပူၤအံၤန့ၣ် တဖျါလၢအကဒုးဆၢကဒါက့ၤသုးမီၤစိရိၤအံၤဘၣ်အသိး တၢ်အံၤမ့ၢ်တၢ်က့ၤခးကဒါက့ၤ KNU ဘျံးတဝဲကီၢ်ရ့ၣ်လီၤအဂ့ၢ်န့ၣ် KNU သုးက့လွံၢ်ထုးထီၣ်ပာ်ဖျါဝဲ ဖဲလါယနူၤအလံၤ 14 သီအံၤန့ၣ်လီၤ. အခီပညီဝဲဒၣ် အနီၢ်နီၢ်န့ၣ် ပှၤကခးဒုၣ်ဒါသုးမီၤစိရိၤ, ပှၤမ့ၢ်ခးဒုၣ်ဒါသုးမီၤစိရိၤ အဝဲသ့ၣ်န့ၣ် အိၣ်တြီသးတၢ်မဲာ်ညါက့ၤ အလဲၤသးကန့ၣ်အဃိနီၤ, မ့ၢ်အိၣ်တြီသးကဲဒီး ပှၤခးဒုၣ်ဒါသုးမီၤစိရိၤဒီး ပှၤခးဃုာ်ဒီးနၤ ပာ်ဃုာ်တဟီန့ၣ် လီၤတံၢ်ကျါလီၤန့ၣ် အဲၣ်ဒိးတဲယၤမနီၤ, ဒီးအဝဲဒၣ် သုးခိၣ်အဲၣ်ခွံအီၤန့ၣ် အတၢ်လီၢ်န့ၣ် အိၣ်ဖဲဝဲဒၣ်သုးက့လွံၢ်န့ၣ် မ့ၢ်သုးက့လွံၢ်န့ၣ် အိၣ်မ့ၢ်တသ့ဘၣ်န့ၣ် ဟဲက့ၤဃုာ်ဖှိၣ်က့ၤသးလၢ သုးက့ဃုန့ၣ်မနီၤ, သုးက့လွံၢ်ဒီး အဝဲဒၣ်သုးက့ဃုအဆၢ ဟဲက့ၤဃုာ်ဖှိၣ်သးလၢ ထီၣ်ရှဲပျီဝဲသုးက့ဃုဒီဘ့ၣ်န့ၣ် ခးဖျိပယီၤကျါဃံလၢ်န့ၣ်, မၤမၤက့ၤဝဲဒၣ် အဝဲဒၣ်သုးက့ဃုတဘ့ၣ်န့ၣ် ကဲထီၣ်ဝဲဒၣ် လွတ်မြောက်နယ်မြေ ခဲလၢာ်န့ၣ်နီၤ, ဆီလီၤက့ၤ ဆီလီၤက့ၤဝ့ၢ် ဆီလီၤက့ၤဝဲဒၣ် ဖဲလဲၣ် အဝဲဒၣ်မၠၣ်ဝတံၤဖီခိၣ်ဝဲဒၣ်မတၤလဲၣ် မဲထီၣ်သလ့အမတၤကျါန့ၣ် လၢတၢ်လီၢ်လၢညါဖုခီၣ်တ့ကျါန့ၣ် တၢ်ကျါန့ၣ် အဘျံးတဝ့ၢ်ကြၢးဖဲန့ၣ် အိၣ်ဒီးဖဲန့ၣ် ကမၤသကိးဝဲဒၣ်ဒီးဒုၣ်ဒါသုးမီၤစိရိၤန့ၣ် အိၣ်ဒီးဖဲန့ၣ်ဝံၤလဲၣ်. ခီဖျိ KTLA သုးခိၣ်အဲၣ်ခွံပာ်ဝဲဒၣ် KNU ဘျံးတဝဲၢ်ကီၢ်ရ့ၣ်ဒုၣ်ဒါအသိးအဃိဒီး လၢခံအံၤန့ၣ် ကဟဲဆှဲး ကဟးဆှဲးအဝဲသ့ၣ်အဂီၢ်န့ၣ် ကဲထီၣ် တၢ်ကီတၢ်အဂီၢ်န့ၣ် ကီခဲထီၣ်ဝဲဒီး ကဲထီၣ်ဒုၣ်ဒါလၢကညီဒီကလုာ်စၢဖှိၣ်ကရၢ ကညီတၢ်ပၢၢ်ဆၢအဂီၢ်အဃိ လၢတၢ်ဒီသဒၢတြီဆၢလီၤက့ၤသး ကရၢကရိအံၤဒီး မၤသကိးတၢ်ဒီးအဖီခိၣ်န့ၣ် တၢ်ဘၣ်က့ၤခးကဒါအဝဲသ့ၣ်အံၤလီၤအဂ့ၢ်န့ၣ် KNU ဘျံးတဝဲၢ်ကီၢ်ရ့ၣ်သုးက့လွံၢ်လံာ်ပာ်ဖျါအပူၤစံးဝဲန့ၣ်လီၤ. နမ့ၢ်တဲလၢနၤတပၤဒီးနတၢ်ဘၣ် နပှၤမ့ၢ်တဲလၢပှၤဒီးအကမၣ် ပတဲယၤမနီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် KNU ဘျံးတဝဲၢ်ကီၢ်ရ့ၣ် နဲၣ်ရွဲၣ်ပဒိၣ်စီၤအဲၣ်နၤစံးဝဲလၢကညီဖိလၢအအိၣ်လၢကီၢ်ပူၤတဖၣ် အသ့ၣ်ညါတၢ်အိၣ်သးလီၤတံၢ်ဒုးသ့ၣ်ညါဝဲလီၤနီၤ. သနာ်က့န့ၣ် ကညီဖိလၢအိၣ်ကီၢ်ပူၤဒီးကီၢ်ဆၢတနီၤန့ၣ် အဝဲသ့ၣ်တနီၤန့ၣ်န့ၣ် ဟဲပာ်ဖှိၣ်ထီၣ်မၤသကိးတၢ်ဒီး သုးခိၣ်အဲၣ်ခွံအတၢ်ပညိၣ်န့ၣ် တမ့ၢ်လၢအကဒုးထီဒါဒုၣ်မီၤစိရိၤဘၣ်နီၤ. လၢကဒုးလီၤပှီၢ်သုးမီၤစိရိၤလီၤန့ၣ် သနာ်က့န့ၣ် အဲၣ်ခွံခီန့ၣ်န့ၣ် အသးတမ့ၢ်ဒ်န့ၣ်ဘၣ်ဒီး ဒီးပှၤလၢအဒုးအိၣ်ထီၣ်တၢ်လီၤဖးခီန့ၣ် မ့ၢ်ပှၤအိၣ်လၢကီၢ်ချၢသ့ၣ်တဖၣ် လီၤဆီဒၣ်တၢ်ပှၤလၢအဆီၣ်ထွဲ KTLA တဖၣ်ဒီး အဝဲသ့ၣ်န့ၣ် အဲၣ်ဒိးသူၣ်ထီၣ်ဝဲဒၣ်တၢ်စိတၢ်ကမီၤ ဒီးတၢ်မၤလီၤပှီၢ်က့ၤဝဲဒၣ် KNU လီၤမၢ်အနီၢ်အဂ့ၢ်န့ၣ် စံးဝဲန့ၣ်လီၤ. အဝဲဒၣ်တၢ်အိၣ်သးဖဲဟီၣ်ကဝီၤဖဲန့ၣ် ယနၢ်ဟူဘၣ်လၢ အန့ၣ် သရၣ်အူကွဲးတဲလီၤလံက့နီၤ. ခဲအံၤန့ၣ် ခဲအံၤခီန့ၣ် ဘၣ်ဒီးကဘၣ်အီဘၣ်ဒွးလံအဆိကမိၣ် တဲဝဲဒၣ်ဖဲန့ၣ် ခဲအံၤန့ၣ် ခိၣ်နၢ်သ့ၣ်တဖၣ်န့ၣ် အတကျဲၤနီတဂၤဘၣ်, နီတပၤဘၣ်နီၤ. အိၣ်ဒၣ်လၢကမျၢၢ်ထံဖိကီၢ်ဖိဖဲန့ၣ် အဝဲဒၣ်သဝီသူၣ်က့သးပှၢ်မးနီၤ. အဝဲဒၣ် ကီၢ်ရ့ၣ်ကီၢ်ဆၣ်ခိၣ်မးတပာ်ဘၣ် အိၣ်လၢသူၣ်က့သးပှၢ်ဖဲန့ၣ် လီၢ်ကဝီၤမးနီၤ နယ်မြေခံ ဖဲကျါန့ၣ် ထံၣ်အိၣ်လၢတကိးသးလီၤန့ၣ် အဝဲသ့ၣ်အိၣ်ဖှိၣ်လီၤန့ၣ် တဲလီၤဝဲတၢ်ဂ့ၢ်တၢ်ကျိၤန့ၣ် ထုးထီၣ်ဝဲ, အဝဲသ့ၣ်ထုးထီၣ်ဝဲတၢ်သိၣ်တၢ်သီဒၣ်ဝဲလီၤနီၤ. သုလၢပှၤခံဖုန့ၣ် အိၣ်ဃူအိၣ်ဖိးက့ၤနီၤ သုတခးလိာ်သးတဂ့ၤ. ပှၤမ့ၢ်အခးလၢညါတဂၤန့ၣ် ကမ့ၢ်ဘၣ်မၤဒုၣ်ဒီးတၢ်မၤလီၤနီၤ. အတဲဝဲလီၤ ယနၢ်ဟူဘၣ်တၢ်ကစီၣ်ခါနီၤ. တၢ်လၢန့ၣ်အမဲာ်ညါ တအဲၣ်ဒိးတၢ်ဂာ်သွံၣ်ဂာ်သီကဲထီၣ်သး ကညီဖိကဒဲကဒဲအကျါဘၣ်ဆၣ်န့ၣ် ခီဖျိ KTLA အတၢ်ဖံးတၢ်မၤ တၢ်ဟူးတၢ်ဂဲၤအံၤန့ၣ် က့ၤထီဒါဝဲဒၣ် KNU ကညီဒီကလုာ်စၢဖှိၣ်ကရၢတဘျီတဖၣ်တဘျီအဃိ ကခီၣ်ဆၢဒီသဒၢတြီဆၢကဒါက့ၤဝဲအဂ့ၢ်န့ၣ် ပဒိၣ်စီၤအဲၣ်နၤ စံးဝဲအါထီၣ်ဝဲန့ၣ်လီၤ. စံးအါထီၣ်ဝဲန့ၣ်လီၤ. ခီဖျိပမ့ၢ်ကညီဖိကဒဲကဒဲအဃိ ပတအဲၣ်ဒိးလၢတၢ်ဂာ်သွံၣ်ဂာ်စိးဘၣ်ဒီး ဘၣ်နီၤ, ဒီးပလူၤကျဲဃူ လူၤကျဲဃူကျဲဖိးအဘျီဘျီဘၣ်ဆၣ်န့ၣ် အဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ဘၣ်နီၤ, အဝဲသ့ၣ်တဖၣ်န့ၣ်ကူၣ်သံ ကူၣ်အၢဝဲဒၣ်ပခိၣ်ပနၢ် မၤထီဒါဝဲဒၣ် KNU ကရၢအဃိနီၤ, လၢခံကတၢၢ် တၢ်ပၢၢ်ဆၢတုၤလၢအမၤသံဝဲဒၣ် KNU သုးဂ့ၢ်ဝီခိၣ်တဂၤမ့ၢ်နီၤ, အဃိပအဲၣ်ဒိးဒုးသ့ၣ်ညါဘၣ်ကမျၢၢ်လၢတမ့ၢ် ပတၢ်ဂံၢ်စၢ်ဘါစၢ်လၢၤဘၣ်အဃိ တုၤလၢပကတီၢ်ခဲအံၤန့ၣ် ပကဘၣ်သရၢဆၢဒီသဒၢအီၤ ဒ်သိးတၢ်ဂ့ၢ်သုတကဲထီၣ်ဆူညါတဂ့ၤအလီၢ်မ့ၢ်နီၤ, အဂ့ၢ်န့ၣ် ပဒိၣ်စီၤအဲၣ်နၤစံးအါထီၣ်ဝဲန့ၣ်လီၤ. တကီၢ်ခါအံၤ KTLA လိၣ်ဘၣ်ဝဲ လိၣ်ဘၢလိၣ်ကွီၢ်ဝဲဒၣ် KNU သုးက့လွံၢ်နီၤ အံၤန့ၣ် လၢအပာ်ဖှိၣ်မၤသကိးတၢ်ဒီးပယီၤသုးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤတကပၤန့ၣ်လီၤ. ဒ်န့ၣ်အသိး မ့မ့ၢ် KTLA သုးက့လွံၢ်တကပၤစ့ၢ်ကီး လိၣ်ဘၢလိၣ်ကွီၢ်ဝဲ KTLA လၢ KTLA ခး အဝဲသ့ၣ်အံၤ ခီဖျိအဲၣ်ဒိးဝဲ ဒိးပၢဝဲဒၣ် ဒၣ်ဟီၣ်ကဝီၤန့ၣ်လီၤ. KNU ဘျံးဒဝဲၢ်ကီၢ်ရ့ၣ်အံၤန့ၣ် မ့ၢ်ဝဲဒၣ် KNLA သုးက့လွံၢ် စံးတီၤဖီလာ် သုးရ့ၣ်နွံ, သုးရ့ၣ် 10, သုးရ့ၣ် 11, သုးရ့ၣ် 12, သုးရ့ၣ် 203 အပှၤအိၣ်ဆီလီၤသးဟူးဂဲၤဝဲဒၣ်တၢ်လီၢ်န့ၣ်လီၤ. KTLA အပှၤလၢဟူးဂဲၤဖဲန့ၣ် ဖဲန့ၣ် KTLA အပှၤလၢဟူးဂဲၤဝဲဖဲ KNU သုးက့လွံၢ်ဟီၣ်ကဝီၤတဖၣ်အံၤန့ၣ် ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်ခွံကိး ကီၤလၤဖိန့ၣ်လီၤ. KTLA ကရူၢ်အံၤဟူးဂဲၤဝဲဒၣ်လၢ KNU ဘျံးဒဝဲၢ်ကီၢ်ရ့ၣ် သုးက့လွံၢ်ဟီၣ်ကဝီၤတကးဒံးဘၣ်အမဲာ်ညါ ဟူးဂဲၤဝဲစ့ၢ်ကီးလၢ ဒူပျၤယၤကီၢ်ရ့ၣ် သုးက့ဃုဟီၣ်ကဝီၤအပူၤန့ၣ်လီၤ. အတလိၣ်ဘၣ်နခါ နခါပယီၤန့ၣ် နအိၣ်လၢသုးက့လွံၢ်ပူၤ သုးက့ဃု သုးက့နွံနအိၣ်သ့လီၤ. နခးဒုၣ်ဒါဒီးနီၤ, သုမ့ၢ်ခးသးကဒဲဒဲဒီး လံာ်ပာ်ဖျါန့ၣ် မ့ၢ်ကနၣ်န့ၣ် အဝဲဒၣ် ကနၣ်န့ၣ် အလဲၤလၢနခုၣ်ချၢကမ့ၢ်နီၤ. တၢ်သဘံၣ်သဘုၣ်လၢအဟဲကဲထီၣ်သးလၢကညီဖိကဒဲကဒဲအဘၢၣ်စၢၤအံၤန့ၣ် တၢ်မ့ၢ်ဘှါဆှဲအီၤ လၢတၢ်စုကဝဲၤန့ၣ် ကဘၣ်ဒိက့ၤဝဲ လီၢ်ကဝီၤကမျၢၢ်ဒီးနီၤ အလီၢ်အိၣ်လၢခံခီခံကပၤ ပှၤဘၣ်မူဘၣ်ဒါတဖၣ်န့ၣ် ကဘၣ်ဘၣ်ဆှဲဝဲအဆိအချ့အဂ့ၢ်န့ၣ် တနီသရံၣ်ကီၢ်ဒိၣ် ကညီကမျၢၢ်ဃ့ထီၣ်ထုးထီၣ်ပာ်ဖျါဝဲလံာ် ဖဲအပူၤကွံာ်လါ February အခါစ့ၢ်ကီးန့ၣ်လီၤ. လါ February ခါန့ၣ် အဝဲသ့ၣ်ထုးထီၣ်လံာ်လံမး လၢကမျၢၢ်ထံဖိကီၢ်ဖိန့ၣ်တဖၣ်န့ၣ် ကဘၣ် ခံဖုဒၣ် KTLA KNLA ကဘၣ်အိၣ်ဃူအိၣ်ဖိးဝဲန့ၣ် ဃ့ထီၣ်ဝဲလံခါန့ၣ် အိၣ်ဖှိၣ်လဲၣ်မး အိၣ်ဖှိၣ်အသီမး ပှဲၤသးဖံ 19 သီ အသီ 20, sorry မ့ၢ်ဘၣ် မ့ၢ်ဖံမးအသီ 20, 24 သီဖဲန့ၣ်ဘၣ်ဒီး အကျဲဃူက့ၤဖိလံမးနီၤ ထုးထီၣ်လံာ်လံနီၤ ထုးထီၣ် statement လံ. တၢ်ဘၣ်ဂ့ၢ်အူတၢ်သဘံၣ်သဘုၣ်လၢအကဲထီၣ်ဝဲလၢခံခီခံကပၤအဘၢၣ်စၢၤအံၤန့ၣ် တမ့ၢ်လၢတၢ်အဂ့ၤလၢကညီဖိအဂီၢ်ဘၣ်အသိးနီၤ လံာ်လၢခံခီခံကပၤထုးထီၣ်ပာ်ဖျါဝဲအံၤစ့ၢ်ကီး ပတထံၣ်လၢအမၤလီၤကဆှၣ်ဝဲတၢ်ဂ့ၢ်ကီအံၤဘၣ်ဒီးနီၤ မ့မ့ၢ်တခီ တၢ်ဂ့ၢ်အံၤနးဒိၣ်ထီၣ်ဝဲဒၣ်အဃိ ကဲထီၣ်ဝဲဒၣ်တၢ်လီၤသူၣ်အုးသးအုးလၢကီၢ်ပူၤကီၢ်ချၢကမျၢၢ်တဖၣ်အဂီၢ်အဂ့ၢ်န့ၣ် ဂ့ၢ်ခီၣ်ထံးကညီတၢ်ကရၢကရိခိၣ်နၢ်တဖၣ်စံးဝဲန့ၣ်လီၤ. လၢတၢ်န့ၣ်အဃိတၢ်သဘံၣ်သဘုၣ် တၢ်ဘၣ်ဂ့ၢ်အူလၢအဟဲကဲထီၣ်လၢတကီၢ်ခါအံၤန့ၣ် တၢ်ကြၢးဘှါဆှဲအီၤလၢအဆိအချ့အဂ့ၢ်န့ၣ် ဂ့ၢ်ခီၣ်ထံးကညီတၢ်ကရၢကရိခိၣ်နၢ်တဖၣ် တအဲၣ်ဒိးပာ်ဖျါအမံၤတဂၤ ဆီၣ်တခူဟ့ၣ်ထီၣ် ဟ့ၣ်ဝဲ ဟ့ၣ်ကူၣ်ဟ့ၣ်ဖးဝဲစံးဝဲဒ်အံၤန့ၣ်လီၤ. တၢ်သဘံၣ်သဘုၣ်ကဲထီၣ်ဝဲလၢခံခီခံကပၤအဘၢၣ်စၢၤအံၤန့ၣ် ယထံၣ်လၢ တၢ်ကဘၣ်ထိၣ်ဆှၣ်လီၤကီး ထိၣ်ဃူထိၣ်ဖိးက့ၤအီၤလီၤ. ဘၣ်မနုၤအဃိလဲၣ်န့ၣ် KTLA အတၢ်ပညိၣ်လၢအကမၤလီၤပှီၢ်ဝဲဒုၣ်ဒါသုးမီၤစိရိၤ KNU စ့ၢ်ကီးန့ၣ် တၢ်ပညိၣ်အိၣ်လၢ ပညိၣ်အိၣ်ဒ်န့ၣ်လီၤမ့ၢ်နီၤ. အဃိန့ၣ် တၢ်ပညိၣ် မ့ၢ်ဒ်သိးလိာ်သးန့ၣ် တၢ်မၤသကိးန့ၣ် ကဘၣ်မၤသ့မ့ၢ်နီၤ. တၢ်ဂာ်သွံၣ်ဂာ်စီၤမ့ၢ်အိၣ်ထီၣ်တဘျီဘျီန့ၣ် ကဘၣ်ဒိဝဲကမျၢၢ်ဒီး KTL KNLA န့ၣ် ကြၢးပဟံးတၢ်တီခိၣ်ရိၣ်မဲဒီးနီၤ လၢသးဝးခးနာ်က့ ကဘၣ် သးဝးခးခီပညီ သုးရ့ၣ်ဝဲဒီခိၣ်သ့ၣ်နီၤ နုာ်လီၤမ့ၢ်နီၤ. မ့ၢ်တနုာ်လီၤဘၣ်ဒုး တညီဘၣ်နီၤ ကြၢးလၢအဝဲသ့ၣ်ထံၣ်လိာ်သးတဲသကိးတၢ်ဝံၤ ဒီးပဒုၣ်ပဒါ ပတၢ်ပညိၣ်န့ၣ်မ့ၢ်ဝဲဒၣ် တၢ်ပညိၣ်န့ၣ်မ့ၢ်မတၤလဲၣ်မ့ၢ်နီၤ ခီဖျိပဒုၣ်ပဒါ အခိၣ်သ့ၣ်တကဲထီၣ်ပတၢ်ဂ့ၢ်မိၢ်ပှၢ် ပတၢ်ဂ့ၢ်မိၢ်ပှၢ်ဘၣ်ဘျီဒုၣ်ဒါ အပျၢ်ခိၣ်န့ၣ် လဲၤက့ၤလၢနၤအိၣ်ယၤအိၣ်အဃိနီၤ ကဲထီၣ်က့ၤ တၢ်လၢအတဂ့ၤဘၣ်မ့ၢ်နီၤ. အဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ် တၢ်ကရၢကရိခိၣ်နၢ်ဆီၣ်တခူထီၣ်ဝဲဒၣ်န့ၣ်လီၤ. လံာ်တၢ်ကစီၣ်တခါန့ၣ် ကွဲးလံာ်ဖးထီညါနီၤ. ဘၣ်ဆၣ်သနာ်က့ဒီး ကြၢးလၢသ့ၣ်ညါယဲၢ်အဃိန့ၣ် တဲဘၣ်ယမိၢ်သရၣ်သမါလီၤနီၤ. ဘၣ်ကစၢ်ဘၣ်ပဲာ်ထံနီၤဖးက့ၤနီၤ. တၢ်ကစီၣ်တၢ်ဃာ်န့ၣ် ကွဲးခံကပၤလၢၤမးနီၤ, လၢ KTLA တပၤန့ၣ် အတၢ်ပာ်သး အတၢ်ဖံးတၢ်မၤနာ်က့ တဲဝဲက့ၤ လၢ KNLA ပၤန့ၣ် တဲက့ၤ, နာ်က့ ယကနၣ်က့ၤလၢဘူးလၢကတၢၢ်ဃီန့ၣ် အဂ့ၤမးနီၤ, တမ့ၢ်လၢ ဘၣ်ကမၣ်လိာ်သး အါဂီၢ်ယဘၣ်မးနီၤ, ကဘၣ်မ့ၢ်လၢတၢ်အိၣ်ဖှိၣ်ဖိ, အိၣ်ဖှိၣ်ဖိလၢအဝဲဒၣ်တၢ်ကစီၣ်န့ၣ် ဟးထီၣ်လံမး ပတဲလၢ သရၣ်အူကွဲးတဲလီၤဝဲန့ၣ် ယနၢ်ဟူဘၣ်လံ, အဝဲသံကွၢ်ဝဲဒၣ်ဒီးအဝဲဒၣ် ပှၤလီၢ်ကဝီၤဖိဖဲန့ၣ် တၢ်တဲန့ၣ် ထုးထီၣ်စတဲမ့ၢ်လံမးနီၤ, ပှၤထိလိာ်ပှၤမံၤပှၤသၣ်ဒီဒူၣ်ဒီထၢလံ, အဝဲန့ၣ်တမ့ၢ်လၢပဒိၣ်ဘၣ်မးနီၤ, ကမ့ၢ်လၢလီၢ်ကဝီၤဖိ, သဝီသူၣ်က့သးပှၢ်ခိၣ်နၢ်မးနီၤ, န့ၣ်မ့ၢ်ကၤဖဲန့ၣ်ဖးန့ၣ် အဝဲသ့ၣ်အဲၣ်ဒိးဝဲလၢ တၢ်ခံးကီၢ်ခံးဝါန့ၣ် အဲၣ်ဒိးခးလိာ်သးလၢၤဘၣ်နီၤ, ပှၤမ့ၢ်ခး ပှၤမ့ၢ်စးထီၣ်ခးတၢ် ပှၤမ့ၢ်စးထီၣ်ခးတၢ်တဂၤန့ၣ် ကဘၣ်မ့ၢ်လၢပယီၤဒုၣ်ဒါအပှၤနီၤ အဝဲသ့ၣ်တဲယၤမး, အန့ၣ်ပှၤ ကီၢ်မ့ၢ်ထံဖိကီၢ်ဖိဖဲန့ၣ် အဝဲသ့ၣ် ထုးထီၣ်လံပာ်ဖျါဝဲလံနီၤ, တၢ်န့ၣ်အဃိန့ၣ် တၢ်ဂ့ၢ်ကီၢ်ခီန့ၣ် လၢခိၣ်နၢ်သ့ၣ်တဖၣ်န့ၣ် ဘှါစဲဘၣ်ဃီန့ၣ် အိၣ်လၢကီၢ်မ့ၢ်ထံဖိကီၢ်ဖိကဘှါစဲဝဲမးနီၤ, ဃ့ထီၣ်ဝဲလၢတဘၣ်ခးလိာ်သးလၢၤဘၣ်နီၤ, ပှၤမ့ၢ်ခးတဂၤန့ၣ် ကမ့ၢ်လၢဒုၣ်ဒါသုးမီၤစိရိၤအပှၤလီၤ, အဝဲတဲယၤန့ၣ်မးနီၤ, အအံၤနာ်က့တၢ်ကစီၣ်ပာ်ဖျါဃီန့ၣ် မ့ၢ်ဝဲဒၣ်လၢ KNA န့ၣ် လဲၤထီၣ်ခးဆိမးနီၤ, လဲၤထီၣ်ခးဆိဘျီန့ၣ် အဝဲတဲဝဲလၢ အတၢ်ဟဲအိၣ်လၢသးလီၢ်မးနီၤ, တဲဒၣ်ဝဲတမံၤလၢ KTLA ဃီန့ၣ် မၤတၢ်လၢဒုၣ်ဒါသုးမီၤစိရိၤတၢ်မၤမး အဝဲတဲဒၣ်ဝဲန့ၣ်ဒီး အတၢ်ခးဝဲဒၣ်ဒုၣ်ဒါသုးမီၤစိရိၤဘၣ်, ဒီး KTLA ဃီဒီး ပှၤဂဲၤထၢၣ်ဒီးပှၤခးမ့ၢ်ဒုၣ်ဒါသုးမီၤစိရိၤဝးတရံးမးနီၤ, ဒ်သိးသုးခိၣ်ကျၢၢ်စီၤနၢၤဒါမၠးတဲဃီန့ၣ် ပမ့ၢ်တဟူးထီၣ်ခးဒုၣ်ဒါသုးမီၤစိရိၤဘၣ်န့ၣ် ပှၤမးတဟူးထီၣ်ခးဘၣ်နီၤ, အိၣ်လၢပှၤခးကၠူကပြဲးလၢကဲကဲမးနီၤ, အဝဲသ့ၣ်ဂဲၤထၢၣ်ဟူးထီၣ်ခးဒ်ဃီဒီး ပှၤခးမ့ၢ်သုးက့ဃုတဘ့ၣ်န့ၣ် ကဲထီၣ်လိၣ်မညီန့ၣ်မံၤဃီနီၤ, အဝဲဒၣ် မ့ၢ်ဘၣ်တဲန့ၣ် 80 မျးကယၤန့ၣ် ဒုၣ်ဒါသုးမီၤစိရိၤလီၤပှီၢ်လံမး အိၣ်ဒံး 20 မျးကယၤလဲၣ်, အအိၣ်က့ၤလၢကဲပူၤဒ်လၢဝ့ၢ်ပူၤလီၤနီၤ, အဃိအခီန့ၣ် လှုပ်ရှားဝဲတန့ၢ်လၢၤဘၣ်, သုးက့ဃုန့ၣ်မ့ၢ်ကဲလိၣ်မညီန့ၣ်မံၤအဆိကတၢၢ်ဒီး ပတၢ်လိၣ်မညီန့ၣ်မံၤအါထီၣ်ဝဲဖဲန့ၣ်နီၤ, ကဲထီၣ် သုးက့ဃုတဘ့ၣ်န့ၣ် တလဲၤတၢ်တအံၣ်တၢ်ကဲနီၤ, သုးက့ဃုတဘ့ၣ်န့ၣ် လီၤလိာ်လၢအဝဲဒၣ် လီၤလိာ်လၢအဝဲဒၣ်ကရ့ၣ်နံၤကီၢ်စဲၣ်တဘ့ၣ်လံမးတဲနီၤ, န့ၢ်ဝဲသုးက့ဃုတဘ့ၣ်န့ၣ် န့ၢ်ဒီးမၠၣ်ဝတံၤရွှေကုက္ကိုခဲလၢာ်န့ၣ် ကဲဝဲဒၣ်လိၣ်မညီန့ၣ်မံၤခဲလၢာ်လီၤနီၤ. ဒီးတၢ်ကစီၣ်န့ၣ် ကြၢးလၢသ့ၣ်ညါက့အဃိန့ၣ် ယတဲဘၣ်မူဝဲသရၣ်သမါန့ၣ်လီၤနီၤ. အဒိၣ်ဖိလံၤဃီန့ၣ် ကွဲးလၢပယီၤကျိာ်ထီဒါဝဲ ယကျိာ်ထံယတဲဘၣ်လၢၤဘၣ် ယကွၢ်ထီသလၢ ဘျီဖိးလီၤကဒါလၢပှၤကညီကျိာ်ဃီဒီး ယဖးပျးတဲပျးဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. ခဲတၢ်ကစီၣ်ခဲလၢာ်န့ၣ် အတၢ်ဂ့ၢ်န့ၣ်အိၣ်ဒၣ်ပှဲၤလီၤနီၤ. ယစံးဘျုးဘၣ်က့ၤမိၢ်သရၣ်သမါလၢကွၢ်ဘၣ်ယတၢ်ကစီၣ်အံၤနီၤ. အိၣ်ဆူၣ်လၢကီၢ်မၤန့ၢ်အီၣ်ကဲဘူးဒုၣ်ဘူးဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.